ဂီၤနံၤဟါနၤလၢအဂ့ၤ သမူသကိးသ့ၣ်မ့ၢ်နီၤ, တနံၤညါအံၤဝဲယကဖးယသုလံာ်တၢ်သူၣ်အုးသးအုးလၢပပၢ်သရၣ်ဒိၣ်လွဲဖီအဂီၢ်တဘ့ၣ်မ့ၢ်နီၤ, လံာ်တဘ့ၣ်ဒီးဆိကမိၣ်သးသုထံၣ်ကိးဂၤဒဲးလံ, ဒီးအဝဲန့ၣ်န့ၣ်မ့ၢ်ဒၣ်တၢ်ဖးဒုးသ့ၣ်ညါထီၣ်အသး, ပုၢ်ဝဲၢ်တနီၤနီၤဒီးအဝဲန့ၣ်န့ၣ် ဖးလံာ်တဘၣ်အိၣ်က့ၤ, မိၢ်ပၢ်တနီၤနီၤန့ၣ်ဒီးဖးလံာ်တဘၣ်အိၣ်က့ၤမ့ၢ်နီၤ, အဃိသတးန့ၣ် အဝဲယကဖးဒီးဒၣ်လံာ်တဘ့ၣ်အံၤ မ့ၢ်ဝဲဒၣ် အဝဲန့ၣ်လံာ်ဟ့ၣ်ယုၢ်န့ၣ်လီၤ. လံာ်ဟ့ၣ်ယုၢ်လံာ်သူၣ်အုးသးအုးမ့ၢ်နီၤ, ကွဲးလီၤဝဲဒၣ်န့ၣ်လဲၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝံၣ်လီၢ်ခိၣ်သ့ ကီၢ်သူလ့ၤ, KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး တၢ်သးအုးအလံာ်ဟ့ၣ်ယုၢ် မုၢ်နံၤ 19 11 2022, မုၢ်နံၤန့ၣ် 19 11 2022, ဒီး KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး တၢ်သးအုးအလံာ်ဟ့ၣ်ယုၢ် ကွဲးလီၤဝဲဒၣ်န့ၣ်လဲၣ်န့ၣ် သရၣ်ဒိၣ်စီၤလွဲဖီန့ၣ် မ့ၢ်ဝဲကညီကလုာ်ခိၣ်နၢ်တဂၤလၢအဂဲၤစံးဂဲၤကတိၤ ဖံးတၢ်မၤတၢ်သပှၢ်ပှၢ်လၢကညီကလုာ်ဂ့ၢ်ဝီတၢ်ဖံးတၢ်မၤအပူၤ, ဒီးကညီကလုာ်အိၣ်ကီၢ်ကၠီၣ်တဲၣ်အပူၤတဖၣ် ကသ့ၣ်ညါက့ၤ အသးလၢအမ့ၢ်ကညီကလုာ်, ဒီးကအိၣ်ဃူအိၣ်ဖိး ဂဲၤလိာ်မၤဒိၣ်ထီၣ်ထီထီၣ်က့ၤအပှၤကလုာ် ကညီကလုာ်အကျိာ်အလံာ်အလဲၢ်အတၢ်ဆဲးတၢ်လၤကအိၣ်ဖျါထီၣ်အဂီၢ်န့ၣ်လီၤ. အဝဲန့ၣ်တၢတၢတဘ့ၣ် ခံ ခံဘ့ၣ်တဘ့ၣ်မ့ၢ်နီၤ, မ့ၢ်စ့ၢ်ကီးခိၣ်နၢ်တဂၤလၢအဂုာ်ကျဲးစၢးဖီၣ်လိာ်သကိးအစု မၤသကိးတၢ်ဒီး ကညီကလုာ်ခိၣ်နၢ်အိၣ်လၢကီၢ်ပူၤမ့ၢ်ဂ့ၤ, ကီၢ်ဆၢမ့ၢ်ဂ့ၤ, ကီၢ်ချၢမ့ၢ်ဂ့ၤခဲလၢာ်န့ၣ် အဝဲအိၣ်ဒီးတၢ်သူၣ်ဆူၣ်သးဂဲၤထီဘိလၢ တၢ်မၤအပူၤ, ဒီးဂဲၤလိာ်ဝဲမၤဝဲသပှၢ်ပှၢ် ဒ်တၢ်သ့အိၣ်ဒီးအီၤအသိးန့ၣ်လီၤ. ကညီကလုာ်အကျါ တၢ်မ့ၢ်လိၣ်ထီၣ်တခါခါမ့ၢ်ဂ့ၤ, တၢ်ကီတၢ်ခဲမ့ၢ်အိၣ်ထီၣ်တခါခါ တမံၤမံၤလၢ်လၢ်မ့ၢ်ဂ့ၤ, အဝဲဂုာ်ကျဲးစၢးမၤဝဲလၢအသံကတၢၢ်ဒီး တၢ်သူၣ်ထီၣ်က့ၤ ကညီကလုာ်အတၢ်ဖံးတၢ်မၤအတၢ်ရဲၣ်တၢ်ကျဲၤအပူၤ, အဝဲဂုာ်ကျဲးစၢး ထိၣ်ဃူထိၣ်ဖိး ပာ်ဖှိၣ်မၤသကိးဝဲ, အဃိ အဝဲမ့ၢ်ပှၤတဂၤလၢ ဘၣ်တၢ်အဲၣ်အီၤလၢ ပှၤကလုာ်ဃုာ်ဒီးခိၣ်နၢ်သရၣ်သမါ ပှၤလၢအမၤသကိးတၢ်ဒီးအီၤတဖၣ်န့ၣ်လီၤ. အဝဲန့ၣ် သရၣ်ဒိၣ်စီၤလွဲဖီမ့ၢ်ကညီကလုာ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ အဂဲၤလိာ်ဝဲဒၣ်လၢကညီကလုာ်အဂီၢ်, ဒီးတကတီၢ်အံၤလၢတၢ်တဆိကမိၣ်ဘၣ်အပူၤ, အဝဲပာ်တ့ၢ်ကွံာ်အဟံၣ်ဖိဃီဖိ ဃုာ်ဒီးအပှၤမၤသကိးတၢ်ဖိတဖၣ် လီၤထူလီၤယိာ်, ဒီးမံမုာ်ဝဲလၢခရံာ်ဘိၣ်ဖဲ 15 15 သီ 11 လါ 2022 နံၣ်လီၤ. 2022 နံၣ်လီၤ. မ့ၢ်တၢ်လီၤမၢ်ဖးဒိၣ်လၢဟံၣ်ဖိဃီဖိ ဃုာ်ဒီးပှၤမၤသကိးတၢ်, ဃုာ်ဒီးပှၤမၤသကိးတၢ်တဖၣ်အဂီၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ဃုာ်ဒီးပှၤမၤသကိးတၢ်တဖၣ် ပဆှၢဃီၤပတၢ်သူၣ်အုးသးအုး ဒိၣ်ဒိၣ်အါအါ ဆူဖိလံၤဟံၣ်ဖိဃီဖိလၢအအိၣ်လီၤတဲာ်တဖၣ် အအိၣ်န့ၣ်လီၤ. တကတီၢ်ဃီ ပပာ်လၤပာ်ကပီၤ သရၣ်ဒိၣ်စီၤလွဲဖီလၢအမ့ၢ်ကညီခိၣ်နၢ်တဂၤ လၢအအဲၣ်ပှၤကလုာ် ဒီးဟ့ၣ်လီၤအသးလၢာ်ဂံၢ်လၢာ်ဘါ လၢကညီကလုာ်တၢ်ဘၣ်ဘျုးအဂီၢ် ဒီးတၢ်ဖံးတၢ်မၤအပူၤန့ၣ်လီၤ. ဆဲးလီၤနဲၣ်ရွဲၣ်ခိၣ်ဖျၢၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးစီၤတၢ်ဒိၣ်မူ အဝဲန့ၣ် ဒီးကွဲးလီၤဒီး စ့ၢ်ကီးလၢအဖီလာ်တခါန့ၣ် အဝဲ မၤဒၣ်ဒီးတၢ်အဂီၤတဘ့ၣ်မ့ၢ်နီၤ, မၤဒၣ်တၢ်အဂီၤတဘ့ၣ်န့ၣ် မၤဒ်လဲၣ်န့ၣ် ကွဲးလီၤဒၣ် KNU ကညီဒီကလုာ်စၢဖှိၣ်ကရၢ ပာ်လၤပာ်ကပီၤ သရၣ်ဒိၣ်စီၤလွဲဖီလၢအမ့ၢ် ကညီခိၣ်နၢ်တဂၤလၢအအဲၣ်အပှၤကလုာ် ဒီးဟ့ၣ်လီၤအသးလၢာ်ဂံၢ်လၢာ်ဘါ လၢကညီတၢ်ဘၣ်ဘျုးတၢ်ဖံးတၢ်မၤအပူၤလီၤ. ပဆှၢဃီၤဘၣ်တၢ်သူၣ်အုးသးအုး ဒိၣ်ဒိၣ်အါအါ ဆူသရၣ်ဒိၣ်စီၤလွဲဖီအဖိလံၤလၢအဟံၣ်ဖိဃီဖိ လၢအအိၣ်လီၤတဲာ်တဖၣ်အအိၣ်န့ၣ်လီၤ. အဝဲမ့ၢ်စ့ၢ်ကီး လံာ်တဘ့ၣ်လၢအဝဲန့ၣ် ပ KNU အနဲၣ်ရွဲၣ်ခိၣ်ဖျၢၣ်ကွဲးဝဲ ဒီးယဖးဖျါအီၤန့ၣ်လီၤ. ဒီးလံာ်တဘ့ၣ်အံၤမ့ၢ်စ့ၢ်ကီးဝဲဒၣ်တၢ်သူၣ်အုးသးအုးနီၢ်နီၢ် ဒီးပမ့ၢ်နၢ်ပၢၢ်ပှၤကညီရၢန့ၣ် ပနၢ်ပၢၢ်စ့လီၤ. အဝဲမ့ၢ်ပှၤတဂၤလၢ အဂုာ်ကျဲးစၢးတၢ် ဒီးအဝဲမ့ၢ်ပှၤတဂၤလၢအမၤဃူမၤဖိးတၢ် ဒီးအဝဲမ့ၢ်ပှၤတဂၤလၢ ပှၤကလုာ်ကအိၣ်ဃူအိၣ်ဖိး ပှၤကလုာ်အတၢ်မိၣ်န့ၢ်သးလီ လၢန့ၢ်ထံန့ၢ်ကီၢ်အဂီၢ်န့ၣ် အဝဲဂုာ်ကျဲးစၢးဝဲသပှၢ်ပှၢ်န့ၣ်လီၤ. အဝဲမ့ၢ်ဝဲဒၣ် တၢ်ကွဲးန့ၣ် အဃိသတးန့ၣ်ဒီး ပဆိကမိၣ်ထီၣ်ဒီးပသိၣ်လီၤဘှံးသးလီၤတီၤတမး သနာ်မၤတသ့ဘၣ် ထဲတမံၤဒီး ပသ့ၣ်နီၣ်က့ၤဟံၣ်ဖိဃီဖိလၢအအိၣ်လီၤတဲာ်သ့ၣ်တဖၣ်လၢတၢ်ထုကဖၣ်နီၤ တၢ်ဘျုး.